မဆါအံၤ စဲးပထ့ဘၢၣ်လါထီၣ် 26 သီတၢ်ကစီၣ်, တၢ်ကစီၣ်အဆိကတၢၢ် ယိၤကီၢ်စဲၣ်စးကဆီတခီပၤ ယၤငၢၣ်ကီၢ်ဆၣ် စဲးပထ့ဘၢၣ်လါထီၣ် 24 သီအနံၤ မူခိၣ်စူၤဆူၣ်ဒီး ဟီၣ်ဃ့ၢ်မှံဟးဖျိးအိၣ်ကဒုအတၢ်လီၢ်ကဝီၤအဖီခိၣ် ဟီၣ်ခိၣ်လီၤလးအဃိ ဟီၣ်ဃ့ၢ်မှံဟးဖျိးအကျါ အဂၤ 10 န့ၣ် လီၤဘျၢကွံာ်လၢဟီၣ်ခိၣ်ဖီလာ်သံကွံာ်ဒီး ဘၣ်တၢ်က့ၤမၤန့ၢ်အစိၣ်တစိၣ်လီၤန့ၣ် ပသ့ၣ်ညါဘၣ်န့ၣ်လီၤ. ဖဲယိၤကီၢ်စဲၣ်မဲၢ်လးကးတခီပၤ စဲးပထ့ဘၢၣ်လါထီၣ် 25 သီ ဂီၤခီအဆၢကတီၢ် ကိုးကန့် MNDAA ဒီး KIA ခံဖုအဝဲသ့ၣ် ပၢတၢ်လီၢ်ကဝီၤလၢ မီကိအဝ့ၢ် တၢ်လီၢ်ကဝီၤန့ၣ် KIA အပှၤသုးဖိသၢဂၤဒီး သုးရူၢ်ခံဂၤ ခဲလၢာ်ကဆ့ယဲၢ်ဂၤန့ၣ် အဝဲသ့ၣ်သူဝဲကသံၣ်မုၢ်ဘီအဃိ MNDAA ပှၤသုးဖိဖီၣ်တဃာ်ဝဲအိၣ်န့ၣ်လီၤ. တၢ်ကစီၣ်တက့ၢ်ဒီး တၢ်ကဲထီၣ်အသးလၢတနီသရံၣ်ကီၢ်ဒိၣ် န့ၣ်အဝ့ၢ်တခီပၤဒီး ကလဲၤထီၣ်လၢတနီသရံၣ်အဝ့ၢ် သုးမီၤစိရိၤအပှၤသုးဖိအဂၤ 10 တီၢ်ဝဲတၢ်အီၣ်တၢ်အီအသိလ့ၣ်ခံစိန့ၣ် စဲးပထ့ဘၢၣ်လါထီၣ် 24 သီ ဟါခီ 4 နၣ်ရံၣ် 45 မံးနံးဆၢကတီၢ် မ့ၢ် ပကဖ အပှၤသုးဖိ တနီသရံၣ်ယိၤမး ဇုန် 3 အပှၤသုးဖိ ဘိၣ်ခယၣ်အပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသး ဖဲရၢဘိၣ်အသဝီ ခိၣ်ထီၣ်တိၤဖးဒိၣ်တုၤအဆၢကတီၢ်န့ၣ် ယူၤဝဲလၢမ့ၣ်ပိၢ်ခံဖျၢၣ်ဒီး သိလ့ၣ်အဖီခိၣ် သုးမီၤစိရိၤပှၤသုးဖိအဂၤ 10 ဒီး ကျဲကပၤသုးမီၤစိရိၤပှၤသုးဖိခီဒၣ်ကအိၣ်အဂၤ 100 လၢအဘျဲၣ်ဒီး သုးပာ်ဖှိၣ်ပှၤသုးဖိကဆူးတၢ်ဒုးကဲထီၣ် မံးနံး 10 အိၣ်ဒီး သုးပာ်ဖှိၣ်ပှၤသုးဖိသ့ၣ်တဖၣ် ဟဲက့ၤဂုာ်ကွံာ်အသးအိၣ်န့ၣ်လီၤ. တၢ်ကစီၣ်တက့ၢ်ဒီး တၢ်ကဲထီၣ်အသးလၢဝ့ၢ်တကူၣ်ကီၢ်ဒိၣ် လဲၤကူကီၢ်ဆၣ် စဲးပထ့ဘၢၣ်လါထီၣ် 25 သီ မုၢ်နၤခီ 7 နၣ်ရံၣ် မံးနံး 10 ဆၢကတီၢ် အိၣ်နဲကိအသဝီ ကဝီၤသးပှၢ်အရူဒီး အရူကိးညါပူၤအိၣ် သဝီသးပှၢ်ဒီး သုးမီၤစိရိၤအတၢ်မဲာ်ချံသ့ၣ်တဖၣ်အိၣ်ဝဲဆၢကတီၢ်န့ၣ် ရန်ကုန် Army YA အပှၤသုးဖိသ့ၣ်တဖၣ် လဲၤဒုးဝဲလၢမ့ၣ်ပိၢ်ခံဖျၢၣ်ဒီး သဝီသးပှၢ်ဒီးအတၢ်မဲာ်ချံဘၣ်ဒိဘၣ်ထံးနးနး ခဲလၢာ်ကဆ့အိၣ်ယဲၢ်ဂၤန့ၣ်လီၤ. တၢ်ကစီၣ်တက့ၢ်ဒီး တၢ်ကဲထီၣ်အသးလၢပကိကီၢ်ဒိၣ် အမုၢ်လီၤတခီပၤ သဲကုန်းကီၢ်ဆၣ် စဲးပထ့ဘၢၣ်လါထီၣ် 17 သီ မုၢ်နၤခီ 7 နၣ်ရံၣ်ဆၢကတီၢ် သဲကုန်းကီၢ်ဆၣ် ပလဲတၢ်လီၢ်ကဝီၤကိးညါပူၤ ပလဲသုးခိၣ်ယီၤ ခိၣ်ခံလ့အီၤဒီးအပှၤ လၢဖီမ့ၢ်ခံဂၤန့ၣ် အဝဲသ့ၣ်တဲအါတၢ်ဒီး ပလဲသုးခိၣ်ယီၤခိၣ်ခံလ့အီၤန့ၣ် ခးဆိဝဲဒၣ်အပှၤ လၢဖီမ့ၢ်အဃိ လၢဖီမ့ၢ်န့ၣ် အတၢ်စံးခးအီၤဒီးအဝဲန့ၣ်သံကွံာ်အိၣ်န့ၣ်လီၤ. သုးမီၤစိရိၤအပလဲ လၢဖီမ့ၢ်န့ၣ် ခးဝဲဒၣ်အသရၣ်ဝံၤအဝဲထီၣ်တဃဲးဒီး အခဲအံၤန့ၣ် သဲကုန်းကီၢ်ဆၣ် ပကဖ အပှၤသုးဖိ အတၢ်မၤစၢၤအီၤအိၣ်န့ၣ်လီၤ. ပလဲတၢ်လီၢ်ကဝီၤဘၣ်တၢ်ခးလီၤအသးအဆၢကတီၢ်န့ၣ် ပလဲတၢ်လီၢ်ကဝီၤကပၤ ကဝီၤအကိးညါပူၤအိၣ် အသးနံၣ် 80 ဖံသးပှၢ်ခံဂၤန့ၣ် ပျံၤဖုးတၢ်ဒီး သံကွံာ်အိၣ်န့ၣ်လီၤ. တၢ်ကစီၣ်တက့ၢ်ဒီး တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ချောင်းကီၢ်ဆၣ် မီၣ်ယၤမါဒလ့သိလ့ၣ်ကျဲမုၢ်ခိၣ်တခီပၤ စဲးပထ့ဘၢၣ်လါထီၣ် 23 သီ ဂီၤခီ 7 နၣ်ရံၣ် မံးနံး 30 ဆၢကတီၢ် နါယ့ၣ်ကၣ် သုးမီၤစိရိၤပှၤသုးဖိခီတၢ်လီၢ်ကဝီၤ ထီၣ်ဒီးသုးမီၤစိရိၤပှၤသုးဖိအဂၤ 30 အသုးကျိၤန့ၣ် ဖဲနါယ့ၣ်ကၣ်ဒီး ယ့ၣ်ပိစၢ်အသဝီအကဆူးတုၤ ဖဲဝဲ မၤသ့ၣ်ဖး လၢၢ်စဲးတၢ်လီၢ်ကဝီၤအကပၤန့ၣ် People Defense Force South Monywa အပှၤသုးဖိသ့ၣ်တဖၣ် တၢ်ယူၤအီၤလၢ ပဒ့သးမ့ၣ်ပိၢ်ခံဖျၢၣ်အဃိ သုးမီၤစိရိၤပှၤသုးဖိသံကွံာ်ခံဂၤအိၣ်န့ၣ်လီၤ. ဖဲစကဲၣ်ကီၢ်ဒိၣ် တၢ်စဲးကီၢ်ဆၣ် ကၣ်ထူမးအသဝီ ဝၤဆါသိတၢ်လီၢ်ကဝီၤဒီး ဝၤဆါတၢ်အီၣ်တၢ်အီတၢ်လီၢ်ကဝီၤန့ၣ် လၢမဆါ စဲးပထ့ဘၢၣ်လါထီၣ် 26 သီ ဂီၤခီ 11 နၣ်ရံၣ် 38 မံးနံးဆၢကတီၢ် သုးမီၤစိရိၤအသုးကဘီယူၤတ့ၢ်လီၤမ့ၣ်ပိၢ်အဃိ လီၢ်ကဝီၤဖိသံကွံာ်ဃိးဂၤဒီး ဘၣ်ဒိဘၣ်ထံး 12 ဂၤအိၣ်န့ၣ်လီၤ. ဘၣ်ဒိဘၣ်ထံးအကျါန့ၣ် ဘၣ်ဒိဘၣ်ထံးနးနးသ့ၣ်တဖၣ်အိၣ်န့ၣ်လီၤ. တၢ်ကစီၣ်တက့ၢ်ဒီး တၢ်ကဲထီၣ်အသးလၢမကွ့ကီၢ်ဒိၣ် မၠဲၣ်ကီၢ်ဆၣ် စဲးပထ့ဘၢၣ်လါထီၣ် 24 သီ ဂီၤခီအဆၢကတီၢ် နီၢ်ဘ့ၣ်အသဝီကိးညါပူၤ သုးမီၤစိရိၤပှၤသုးဖိတ့ၢ်လီၤဝဲမ့ၣ်ပိၢ်လၢ drone အဃိ သဝီဖိသံကွံာ်ခံဂၤအိၣ်န့ၣ်လီၤ. စဲးပထ့ဘၢၣ်လါထီၣ် 25 သီ ဟါခီအဆၢကတီၢ် နီၢ်ဘ့ၣ်အသဝီကိးညါပူၤအိၣ် သုးမီၤစိရိၤပှၤသုးဖိသ့ၣ်တဖၣ် လဲၤထီၣ်ဝဲလၢ ကန့ၢ်အ့ၣ်ဘ့ၣ်အသဝီ လဲၤထီၣ်ဝဲလၢသုးသိလ့ၣ်ဃုစိဒီး က့ၤလီၤဝဲလၢပခိၣ်ကူၣ်အဝ့ၢ်တခီပၤအိၣ်န့ၣ်လီၤ. စဲးပထ့ဘၢၣ်လါထီၣ် 25 သီ ဂီၤခီအဆၢကတီၢ်န့ၣ် အညၣ်လီၢ်ကဝီၤကိးညါပူၤ ပာ်ဖှိၣ်ပှၤသုးဖိသ့ၣ်တဖၣ် မၠဲၣ်ကီၢ်ဆၣ် သယဲၢ်ကၣ်အသဝီကိးညါပူၤ သုးမီၤစိရိၤအတၢ်မဲာ်ချံအိၣ်အသုးတၢ်လီၢ်ကဝီၤ လဲၤတုၤဝဲအဆၢကတီၢ်အခါ သုးမီၤစိရိၤအတၢ်မဲာ်ချံသံကွံာ်တဂၤအိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.